တဂီၤညါအံၤ ယကဟဲလီၤတဲကဒီးတၢ်တဘျီကဒီးလီၤ. အိးထီၣ်မ့ၣ်အူစဲးဖိ တနံၤညါအံၤ ကတဲဘၣ်ဃးဒီး တၢ်ဂ့ၢ်တၢ်ကျိၤတခါ လၢအဘၣ်ဃးဒီးပဝဲပှၤကူပှၤကညီလၢအအိၣ်လၢကီၢ်ချၢ ပကိးလၢကီၢ် New Zealand တၢ်ကစီၣ်တခါအံၤန့ၣ် ယဘၣ်စံးဘျုးဘၣ်စ့ၢ်ကီး อาจารย์วุฒิ บุญเลิศ နီၤ. ต้องขอบคุณอาจารย์วุฒิ บุญเลิศ ที่แชร์ข่าวนี้เข้ามา แล้วก็ทำให้ผมมีความตั้งใจที่จะทำคลิปนี้ออกมาเป็นภาษากะเหรี่ยง ขอบคุณอาจารย์มาก တၢ်ကစီၣ်တခါအံၤန့ၣ် အဟဲလၢယိၤတၢ်ကစီၣ်တဲဝဲဒၣ်လၢ တၢ်ကစီၣ်အမံၤန့ၣ် สนามตะกร้อ ဖျၢၣ်ထ့ ဖျၢၣ်ထ့အလိာ်ကွဲ ဖျၢၣ်ထ့တၢ်လိာ်ကွဲကရၢမ့ၢ်နီၤ. တဲဝဲဒၣ်ဒ်အံၤ တဲဝဲဒၣ် ကညီဖျၢၣ်ထ့ လၢကီၢ် New Zealand တဲဝဲဒၣ် ကဟဲလိာ်ကွဲဖဲယိၤကီၢ်တၢ်လီၢ် Fashion Island ဖဲဘီကီးန့ၣ်လီၤ တဲဝဲဒၣ်. ဒီးတၢ်ဂ့ၢ်တၢ်ကျိၤန့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ အကွဲးန့ၣ်ကွဲးလၢယိၤကျိာ်မး ဘၣ်ဆၣ်သနာ်က့ ယဖးထီၣ်ခိက့ၤလၢပှၤကညီကျိာ် ယကွဲးတဲဒၣ်လၢယိၤပှၤလိာ်ကွဲဖျၢၣ်ထ့ကရၢ ဖျၢၣ်ထ့န့ၣ် ခီပညီတကြၢးမ့ၢ်နီၤ တကြၢး ပယီၤကိးလၢ ချင်းလုံး ယိၤပှၤလိာ်ကွဲဖျၢၣ်ထ့ကရၢကွဲမုာ်ဝဲကညီဖိလၢကီၢ် New Zealand လၢကဟဲလိာ်ကွဲဝဲဒၣ်ဖဲ Kings Cup 2017 ဒီးမ့ၢ်တၢ်လိာ်ကွဲလၢဟီၣ်ခိၣ်ဒီဖျၢၣ်အတၢ်ပြၢ အဝဲအံၤန့ၣ် ဟီၣ်ခိၣ်ဒီဖျၢၣ်နီၤ တမ့ၢ်ထဲယိၤကီၢ်အတၢ်လိာ်ကွဲတမ့ၢ်ဘၣ် ခီပညီ ထံကီၢ်လၢအဂဲၤဖျၢၣ်ထ့ကရၢသံန့ၣ် ဟဲဂဲၤပြၢသကိးဖဲတၢ်လီၢ်ဝဲန့ၣ်န့ၣ်လီၤ တဲဝဲဒၣ်. ဒီးပှၤဂဲၤဖျၢၣ်ထ့လၢကီၢ် New Zealand န့ၣ် အမံၤလၢစီၤအ့မ့ၣ်အူ တဲဝဲဒၣ် စံးဝဲဒၣ်လၢ ယတၢ်မုၢ်လၢ်တအိၣ်အါအါဘၣ် တဲဝဲဒၣ် မ့ၢ်လၢတၢ်ဟဲဂဲၤတဘျီအံၤ မ့ၢ်တၢ်ဟးဂဲၤလၢကီၢ်ချၢအဆိကတၢၢ်တဘျီလီၤ တဲဝဲဒၣ်. ပှၤဂဲၤတၢ် ပှၤတီခိၣ်ရိၣ်မဲ ပှၤလၢကဟဲဂဲၤဝဲဒၣ်န့ၣ် အမံၤလၢအ့မ့ၣ်အူနီၤ. ဘၣ်ဆၣ် တဲဝဲဒၣ် ယသးခုလၢယကမၤပှဲၤ ယကမၤလၢပှဲၤက့ၤယတၢ်မုၢ်လၢ်လၢယကဟဲဂဲၤဘၣ် လၢကီၢ် New Zealand အခၢၣ်စး ခီပညီပှၤကညီဖိနီၤ ကဲဝဲဒၣ်ကီၢ် New Zealand အခၢၣ်စး ဒီးထံကီၢ်အဂၤ ယနာ်လၢပှၤကွၢ်တၢ်လၢအဆီၣ်ထွဲပှၤတဖၣ် ကမ့ၢ်ပသးအဂံၢ်အဘါန့ၣ်လီၤ တဲဝဲဒၣ်. စီၤအ့မ့ၣ်အူန့ၣ် အဝဲဃ့ဝဲဒၣ် လၢပက ယိၤတဲဝဲဒၣ်လၢ ให้เราไปร่วมเชียร์เขาเยอะๆ ให้กะเหรี่ยงในกรุงเทพเนี่ย ถ้าเกิดว่าอยู่ใกล้แถวนั้น หรือว่าพี่น้องท่านใดที่สะดวกไป ก็ไปช่วยกันเชียร์ လဲၤဟ့ၣ်ဂံၢ်ဟ့ၣ်ဘါသကိး ပပှၤကညီတဖုအံၤ ဘၣ်ဆၣ်န့ၣ်ဒီး အဝဲတလဲၤလၢပှၤကညီမံၤဘၣ်နီၤ လဲၤဝဲဒၣ်လၢကီၢ် New Zealand အမံၤ ကလဲၤဂဲၤဝဲဒၣ်ဖျၢၣ်ထ့ဖဲ Fashion Island န့ၣ်လီၤ တဲဝဲဒၣ်. တၢ်န့ၣ်အဃိသတးဒီးန့ၣ် အဝဲန့ၣ်မ့ၢ်တၢ်ကစီၣ်တခါလၢ ဘၣ်ပသးမုာ် ဘၣ်မတၤဒုးအဃိသတးလဲၣ်န့ၣ် အဝဲန့ၣ်မ့ၢ်ဝဲဒၣ်ပပှၤကညီ မ့ၢ်ဝဲဒၣ်ပပှၤကညီ လၢအိၣ်ဒီးအတၢ်သ့တၢ်ဘၣ် ဘၣ်ဆၣ်သနာ်က့န့ၣ်ဒီး အကစၢ်ဒုးတဲဝဲဒၣ်မး သးတၢ်မုၢ်လၢ်လၢသးကအိၣ်ဒီးတၢ်မၤနၢၤအဂီၢ်ဒုး တၢ်မုၢ်လၢ်တအိၣ်ဘၣ် တဲဝဲဒၣ်. ဘၣ်မတၤဒ်လဲၣ် မ့ၢ်ဘၣ်ထိၣ်သတြီၤဒီးယိၤကီၢ်ဒီး ကီၢ်ပယီၤဒီး Malaysia, Indonesia ပှၤဂဲၤဖျၢၣ်ထ့သ့ၣ်တဖၣ်န့ၣ် ဂဲၤသ့မး ခါခါအံၤ Korea နာ်က့ အပှၤဂဲၤဖျၢၣ်ထ့န့ၣ် အလဲၤထီၣ်လဲၤထီဃာ်ဃ့ညါ လၢညါပူၤကွံာ်တဘျုးနံၣ်န့ၣ် Korea ဂဲၤတသ့ဘၣ် ဂဲၤဖျၢၣ်ထ့တသ့ဘၣ်. ဘၣ်ဆၣ်န့ၣ်ဒီး ခီဖျိလၢအိၣ်ဒီးတၢ်ဂုာ်ကျဲးစၢးအဃိသတးဒီး ခါခါအံၤကွၢ်ကွၢ်ကွၢ်န့ၣ် အသုဝဲသ့ၣ်တဖၣ်လဲၤထီၣ်လဲၤထီ, ဒီးခါခါအံၤလၢ New Zealand သနာ်က့ ခီဖျိလၢအသုဝဲမ့ၢ်ကီၤလၤဝါကီၢ်, မ့ၢ်ကီၤလၤဝါကီၢ်အဃိသတးဒီးန့ၣ် ပှၤဂဲၤဖျၢၣ်ထ့န့ၣ် ယကီၤလၤဝါ ပတထံၣ်လၢအခးဆ့လိ ဖျဲးဖျဲး ပတထံၣ်ဘၣ်. လၢတၢ်န့ၣ်အဃိသတးဒီး ခီဖျိလၢ အသုဝဲထံကီၢ်န့ၣ် တူၢ်လိာ်ဘၣ်ပှၤကညီ အဃိသတးဒီး ပှၤကညီဖိသ့ၣ်တဖၣ်ဂဲၤဝဲဒၣ်သ့, လၢတၢ်န့ၣ်အဃိသတးဒီး တဲဝဲဒၣ်လၢ အဝဲသ့ၣ်တဖၣ်န့ၣ် ဒိးန့ၢ်ဘၣ်တၢ်ပျဲ လၢကဟဲဂဲၤလိာ်ကွဲ လၢကဟဲဂဲၤလိာ်ကွဲလံန့ၣ်လီၤ တဲဝဲဒၣ်. စီၤအ့မ့ၣ်အူ ဟဲတုၤလၢ ယိၤကီၢ်ဖဲ 27 လါ November 2017 တဲဝဲဒၣ်, လၢလါမဟါတဘ့ၣ် ထီၣ် 27 သီန့ၣ်လီၤ. ဒီးတၢ်လိာ်ကွဲန့ၣ် ကစးထီၣ်ဝဲဒၣ်ဖဲလါ December န့ၣ် 11 သီတုၤလၢ 17 သီ 2017 လၢကဟဲတုၤအံၤန့ၣ်လီၤ. ဖဲ Fashion Island ห้าง Fashion Island ဒီးတဲဝဲဒၣ်မ့မ့ၢ် လၢကညီကရၢလၢဝ့ၢ်ဘီကီး စီၤအ့ထိ စံးဝဲဒၣ် ပကလဲၤဟ့ၣ်ဂံၢ်ဟ့ၣ်ဘါ ပပှၤကလုာ်သပှၢ်ကတၢၢ်န့ၣ်လီၤ. စီၤအ့ထိ ပှၤကညီအိၣ်လၢဘီကီးပူၤ ကမ့ၢ်ဘၣ်ဃးဒီးမူဒါကအိၣ်တမံၤမံၤနီၤ ဘၣ်ဃးဒီးပှၤကူပှၤကညီ အဝဲတဲဝဲဒၣ်လၢပကလဲၤဟ့ၣ်ဂံၢ်ဟ့ၣ်ဘါ ပပှၤကလုာ်လၢအဟဲဂဲၤလိာ်ကွဲဖဲဘီကီးသပှၢ်ကတၢၢ်န့ၣ်လီၤ တဲဝဲဒၣ်. ဒီးစီၤအ့မ့ၣ်အူန့ၣ် အဂ့ၢ်ဖုၣ်ကိာ်ဖိတဲဝဲဒၣ် အဝဲဒၣ်မ့ၢ်ပှၤကညီ လၢအအိၣ်လၢဘၣ်ကီဘၣ်ခဲဒဲကဝီၤလၢအူပျၢ် လၢအူပျၢ် ပှၤကညီဖဲန့ၣ်ကိးဒၣ်လၢအူပျၢ် ဒီးလဲၤလၢကီၢ် New Zealand န့ၣ် ဖဲ 2016 ဖဲမဟိနံၣ် ဘၣ်ဆၣ်သနာ်က့ဒီး လၢနံၣ်စးထီၣ်နီၤ ကွဲးဝဲဒၣ် ต้นปี မး လၢယိၤကျိာ်တဲဝဲဒၣ် ต้นปี တၢ်လၢ ต้นปี န့ၣ် မ့ၢ်ဝဲဒၣ်နံၣ်စးထီၣ်ဒီး အခီပညီကမ့ၢ် January သ့ February သ့ အဃိသတးဒီးအဝဲအံၤန့ၣ် မ့ၢ်တၢ်သးခုတခါ ပသးခုဒိၣ်မးလၢ ပသးခုဒိၣ်မးလၢ ပပှၤကလုာ်သ့ၣ်တဖၣ် ကဟဲဂဲၤလိာ်ကွဲဘၣ်လၢဘီကီးပူၤ ဒီးတမ့ၢ်လၢဟဲဂဲၤလၢပှၤကညီမံၤဘၣ်, တမ့ၢ်ဟဲဂဲၤလၢကီၢ်ပယီၤမံၤဘၣ်, ဘၣ်ဆၣ်သနာ်က့ဒီး ဟဲဂဲၤဝဲဒၣ်လၢ New Zealand အမံၤန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်လၢအမၤမုာ်ယသးတခါ, အဃိသတးဒီး ယတပာ်ဃာ်တဂၤဘၣ်, ဒီးယဟဲရၤလီၤ, ယဟဲရၤလီၤဝဲဒၣ် ဒ်သိးဒီးဒီပုၢ်ဒီဝဲၢ်သ့ၣ်တဖၣ်ကထံၣ်ဘၣ်သကိး, ပှၤလၢအိၣ်ဘူးဖဲတၢ်လီၢ်သ့ၣ်တဖၣ်န့ၣ်ဒီး လဲၤဟ့ၣ်ဂံၢ်ဟ့ၣ်ဘါသကိးနီၤ, လဲၤဟ့ၣ်ဂံၢ်ဟ့ၣ်ဘါသကိး လဲၤမ့ၢ်ညီမးနီၤ, ဖဲမုၢ်နံၤ 11 တုၤလၢ 17 နလူၤဆဲးကွၢ်တၢ်ကစီၣ်မ့ၢ်မ့ၢ်နီတစဲးဖိ ယဆိကမိၣ်သးလၢပှၤလၢအသ့ၣ်ညါတၢ်ကစီၣ်ဝဲအံၤန့ၣ် လၢအလီၤတံၢ်လီၤဆဲးန့ၣ် ကအိၣ်မး, အခီပညီန့ၣ် ပှၤကညီသ့ၣ်တဖၣ်န့ၣ် ကနုာ်လီၤဂဲၤလၢ အနၣ်ရံၣ်ဖဲလဲၣ် အဆၢကတီၢ်ဖဲလဲၣ်, လဲၤဟ့ၣ်ဂံၢ်ဟ့ၣ်ဘါသကိးနီၤ, သးပ့ၤနီၣ်တဂ့ၤ ပမ့ၢ်ပှၤကညီဒ်သိးသိးလီၤနီၤ, ပဘၣ်အဲၣ်လီၤပသးနီၤ, ဒ်သိးဒီးယတဲတ့ၢ်လံထီဘိ, ပကဲပှၤကညီန့ၣ် ပဘၣ်အဲၣ်လီၤကွံလိာ်ပသးလီၤ, ပမ့ၢ်တအဲၣ်လီၤပသးဘၣ်န့ၣ် မတၤလၢကဟဲအဲၣ်ပှၤ ก็ขอเชิญชวนนะฮะ พี่น้องที่ทำงานที่กรุงเทพฯ พี่น้องกะเหรี่ยงนะฮะ ถ้าเกิดมีเวลา วันที่ 11 ถึง 17 เดือนธันวานี้นะฮะ ไปร่วมให้กำลังใจพี่น้องกะเหรี่ยงจากประเทศนิวซีแลนด์ จะมาเล่นตะกร้อ Kings Cup นะ Kings Cup ที่ประเทศไทย ที่ห้างแฟชั่นไอแลนด์ นะ ถ้าพี่น้องทุกคนมีเวลา ก็ไปร่วมไปเชียร์ให้กำลังใจพี่น้องกะเหรี่ยงเรา เขามาในนามของประเทศนิวซีแลนด์นะครับ เขาไม่ได้มาในนามประเทศพม่า ไม่ได้มาในนามประเทศอื่นนะฮะ แต่นี่มาในนามของประเทศนิวซีแลนด์ ซึ่งผมก็เข้าใจว่าพวกฝรั่งมังค่าเขาก็อาจจะไม่มีความสามารถในการเล่นตะกร้อนะฮะ แต่ว่านี่เขา เนื่องจากว่าคนที่จะมาเล่นเนี่ย เคยอยู่ที่ศูนย์อพยพอุ้มเปียม ชื่อเอเมียอูนะ เอเมียอู ดังนั้นก็อย่างที่บอกนะฮะ พี่น้องทุกคน ถ้าเกิดว่ามีเวลามีโอกาส ก็ไปร่วมเชียร์ให้กำลังใจพี่น้องกะเหรี่ยงเราได้นะครับ โอเค တနံၤညါအံၤ တဲပာ်စၢၤပှဲၤလီၤနီၤ, တၢ်ဘျုးတၢ်ဖှိၣ်ဒိၣ်မးလီၤ, မ်သုဘၣ်မုာ်ထီဘိတက့ၢ်.